ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးနီၤ, တနံၤညါဒ်တၢ်ကစီၣ်ကိၢ်ကိၢ်လၢၤလၢၤလီၤနီၤ. သုးက့ 5 ဟီၣ်ကဝီၤပူၤ အဝဲဒၣ်ဃိၣ်လိာ်နံၤကီၢ်ခိၣ်နီၤ, ကြော်ငြာစခန်းနီၤ, ပယီၤသုးကလၢၤလၢအမံၤဒိၣ်လၢမ့ၢ်ဝဲ ကြော်ငြာစခန်းန့ၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ထီၣ်မၤန့ၢ်ဝဲလံနီၤ. ထီၣ်မၤန့ၢ်ဝဲဒီး ပသ့ၣ်ညါဘၣ်လၢ တၢ်ဒုးဒုးဖးဆူညါ ကဘီယူၤဒုးခးခးပ့ၤပ့ၤပှဲၤပှဲၤလီၤ ဒီးနၤခးယၤခးလိာ်သးခဲဒုးဒီး ဖဲဃိၣ်လိာ်တြီၤ တြီၤဃီန့ၣ် တဘူးတယံၤဒီး ကြော်ငြာစခန်းဘၣ်န့ၣ် သဝီတဘျုးဖျၢၣ်ညါမးနီၤ. ဒီးဖဲဖဲန့ၣ် ပသ့ၣ်ညါဝဲလၢ ပယီၤန့ၣ် ဟးတၢၤလီၤမ့ၣ်ပိၢ် ဟးကွံာ်လီၤ အဝဲမ့ၣ်ပိၢ်ဒီးခးလီၤတၢ်လဲၤလိာ်ပံလီၤ. အဃိသတးန့ၣ် လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဒီး ဘၣ်ဒိတဂၤ ဒီးဟ့ၣ်လီၤက့ၤသးသမူတဂၤ သနာ်က့ တၢ်ဂ့ၢ်ဒုးဃူထီၣ်ဒီးဃူထီၣ်အိၣ်ဝဲကလုာ်ကလုာ်မး ဒီပုၢ်ဒီဝဲၢ်ခဲခဲနီၤ, တၢ်ဂ့ၢ်ဃူထီၣ်ကလုာ်ကလုာ်ဒီးပာ်သူၣ်ပာ်သးအံၤ, ဒီးအဝဲတၢ်ကစီၣ်တခါအံၤဒီး ပတဲလီၤတံၢ်အီၤတသ့ဒံးဘၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဟ့ၣ်လီၤသးတဂၤန့ၣ်ဒီး ဒ်သိးပှၤတဲပၠးယၤပိၢ်န့ၣ်ဒီး မုၢ်ကီးဒီး ကနၣ်ဒုးဘၣ်သးတမှံၤဘၣ်မးနီၤ. အဝဲတမ့ၢ်ပှၤဖိသၣ်အံၤဘၣ် ပှၤဖးဒိၣ်တဂၤညါ. အဃိန့ၣ် ပှၤဖးဒိၣ်တဂၤလၢအဝဲပှၤပာ်လုၢ်ပာ်ပှ့ၤအီၤ ဒီးပှၤအဲၣ်ပှၤကွံအီၤဒိၣ်ကတၢၢ်ဒီးမံၤဖးဒိၣ်ညါလၢသုးက့ 5 ဟီၣ်ကဝီၤပူၤန့ၣ်ဒီး အဝဲထဲန့ၣ်ဒုးသုတယာ်ကဘၣ်လီၤမးနီၤ. သနာ်က့ဒီးအဝဲ တလီၤတံၢ်ဒံးဘၣ်မးနီၤ, လၢပမ့ၢ်သ့ၣ်ညါလၢမ့ၢ်လီၤတံၢ်မ့ၢ်လီၤဆဲးခဲကမးဒီး အဝဲတၢ်ဂီၤတၢ်ဖီၣ်သ့ၣ်မ့ၢ်ဖျါထီၣ်မးဒီး ပကတဲလီၤတံၢ်က့ၤယၤဒီးနီၤ. အဃိသတးန့ၣ် သနာ်က့ပနၢ်ဟူဒီးမျးကယၤဒီး အလီၤတံၢ်လီၤတံၢ်အီၤလၢမျးကယၤဒီးအါထီၣ်လံနီၤ. သနာ်က့ခီဖျိတၢ်အုၣ်သးတဖျါလၢတၢ်ဂီၤတၢ်ဖီၣ်နီတမံၤဘၣ်အဃိန့ၣ် ပတဲလီၤတံၢ်တသ့ဘၣ်. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးအသံတဂၤဒီးမ့ၢ်နီၤ, အသံဒီးကၠီၤသူကၠီၤဝါမတဂၤလဲၣ်, ဒီးဘၣ်ဒိတဂၤနီၤ. ဒီးဒ်သိးပှၤတဲပၠးယၤမံၤမုၢ်ကီးန့ၣ်ဒီး ပမ့ၢ်တဲလီၤဘၣ်ဖုးလၢတၢ်ကစီၣ်ခဲခဲဒီး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နၢ်ဟူဒီးသးကဘၣ်ဒိဖးဒိၣ် တကးဘၣ်မဲာ်ညါန့ၣ် သူၣ်ကဘၣ်ဒိသးကဘၣ်ဒိယၤဖးဒိၣ်မးနီၤ. အဃိသတးန့ၣ် ယဲဒၣ်ယပာ်ဖျါသ့ဒၣ်လၢတနံၤညါအံၤ ဖဲလါအ့ဖြ့ၣ် 29 သီအနံၤန့ၣ်နီၤ, ဖဲမဟါ 28 သီအနံၤန့ၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ထီၣ်မၤန့ၢ်က့ၤဝဲ ကြော်ငြာစခန်း ဒီးထီၣ်ခးဖျိးဝဲဝံၤလံ ဒီးတၢ်ဖိတၢ်လံၤဒုးပှၤဟံးတန့ၢ်ခဲလၢာ်ဘၣ်မးနီၤ, ခီဖျိလၢပယီၤကဘီယူၤသ့ၣ်တဖၣ်ဟဲလူၤခးလၢကဘီယူၤလီၤဒီး ဒုၣ်ဒါဒုးန့ၣ် အဂံၢ်အါ တၢ်တဲကိးစၢ်န့ၣ် ဒုၣ်ဒါန့ၣ် တမ့ၢ်လၢအိၣ် 20 ဘၣ်နီၤ, ဒုၣ်ဒါအပှၤန့ၣ် အိၣ်ဝဲဒၣ်လၢအဝဲလၢကယၤတဖၣ်ကယၤညါ အိၣ်လၢ 400 ညါနီၤ, ဃၣ်ဃၣ်ညါနီၤ. ဒီးအဃိသတးဒီးတၢ်ဒုးအီၤဒုးဖးဒိၣ်လီၤ. တၢ်ဒုးဖးဒိၣ်အဃိန့ၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် သံတဂၤ ဒီးဘၣ်ဒိတဂၤ, ဒီးတၢ်သံတၢ်ပှၢ်အီၤဒုးန့ၣ် ပှၤတဲပၠးယၤမံၤမုၢ်ကီးဒုးန့ၣ် ပှၤယကနၣ်ဘၣ်ယသးတမုာ်ယဲဘၣ်, ဘၣ်ယသးတမုာ်ဘၣ် သနာ်က့လၢယကတဲဖျါလၢဒီပုၢ်ဒီဝဲၢ်တဝံသးစူၤဒံး တတဲဖျါဒံးဘၣ်, တၢ်လီၤတံၢ်လီၤဆဲးတအိၣ်ဒံးဘၣ်အဃိန့ၣ် အဝဲမ့ၢ်ကၠီၤသူအကၠီၤဝါလၢအလီၤတံၢ်အတလီၤတံၢ်အမးနီၤ. မ့မ့ၢ်ဘၣ်ဖုးခဲကၢၤဒီး သုမ့ၢ်ထံၣ်က့ၤလၢတၢ်ကစီၣ်လၢမ့ၢ်ဟဲဖျါအသးလီၤတံၢ်လီၤဆဲးခဲကၢၤဒီး ကဲထီၣ်ဝဲတၢ်သးဘၣ်ဒိဖးဒိၣ်တခါညါ, သနာ်က့မ့တမ့ၢ်တၢ်လၢအလီၤတံၢ်ဒံးဘၣ်ဟီဒီး အဝဲမ့ၢ်တကဲအီၣ်ဖုးဘၣ်ဒီး အဝဲကမ့ၢ်ဝဲတၢ်လၢကိညၢ်လၢပဂီၢ်အံၤမးနီၤ. အဃိသတးန့ၣ် ပတဲထဲဒီး ဒီပုၢ်ဒီဝဲၢ်ဒီး သုကသ့ၣ်ညါလီၤမးနီၤ, သုးက့ 5 ဟီၣ်ကဝီၤပူၤဒီး မတၤတဂၤလၢအမံၤဒိၣ်ကတၢၢ်လဲၣ်ဒုးတၢ်ဒီး သနာ်က့ဒီးခဲကဲဒီး တၢ်ကစီၣ်ဒီး ပထံၣ်လၢဝဲဒၣ် Salween Press တကွဲးလီၤဝဲလံနီၤ, ခီဖျိ Salween Press ကွဲးလီၤဝဲလံအဃိဒီး ယဲန့ၣ်ယတဲထွဲဘူၣ်အံၤလီၤ. သနာ်က့ယနၢ်ဟူလၢမိၢ်အကန့ၣ်ဟီန့ၣ် ဘၣ်ယသးတမုာ်ဝဲ ယကတဲလီၤတၢ်ကစီၣ်ပူၤဝဲ ယမ့ၢ်တဲလီၤဘၣ်ဖုးအီၤဒီး ကကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢပှၤဒီတကလုာ်အဂီၢ်စ့ၢ်ကီးမးနီၤ. အဃိန့ၣ် အဝဲတတဲလီၤဒံးဘၣ်. အဃိန့ၣ် ယထံၣ်လၢ Salween Press ကွဲးလီၤဝဲလၢတၢ်ကွဲးအဖီခိၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 ဒီးထီၣ်မၤန့ၢ်က့ၤဝဲဒၣ် ကြော်ငြာစခန်း ဒီးဖဲန့ၣ်ဝံၤအလီၢ်ခံ တတီၤဒိၣ်ဒိၣ် ပယီၤဒုးဟဲခးပ့ၤပှၤဒီးကဘီယူၤ ခးလီၤဝဲဘၣ်ဃးလၢ တဘူးတယံၤဒီး ကြော်ငြာစခန်း ဖဲဃိၣ်လိာ်ကျိကပိာ်ကပၤန့ၣ်မးနီၤ. ဖဲန့ၣ်ဒုးဟးခးလီၤဝဲဒၣ်ဒီး အဝဲကဘီယူၤလဲၤလိာ်ပံလီၤ. သနာ်က့ဒီး ဒ်တဲတံၢ်အသိးမးနီၤ ဒီပုၢ်ဒီဝဲၢ်သ့ၣ်တဖၣ်ဒီး တၢ်ကစီၣ်အံၤ အမ့ၢ်လီၤတံၢ်လီၤဆဲး အမ့ၢ်လီၤတံၢ်လီၤမံမးဒီး အဝဲယကတဲပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်ဒီးယၤဒီးနီၤ လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တၢ်ဂ့ၢ်လၢဟဲကဲထီၣ်သးခဲဒီး အိၣ်ဝဲကလုာ်ကလုာ်ဒံးအဃိသတးဒီး မ့မ့ၢ်လၢ ကြော်ငြာစခန်း ဒုးလီၤနီၢ်ကီၢ်လံ, မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သံဒံးတဂၤလီၤတံၢ်လံ, ဘၣ်ဒိတဂၤလီၤတံၢ်လံ, ပယီၤတပၤဒီး အသံဒုးအိၣ်လၢ 20 20 ဘျဲၣ်ယၤမးနီၤ. သနာ်က့ဒီး လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဂၤန့ၣ်ဒီး အဝဲဝံသးစူၤယၤဒီးယၤနီၤ, ယတတဲဖျါန့ၢ်သုမံၤဒံးဘၣ်, ဒီးခီဖျိလၢယတန့ၢ်ဘၣ်တၢ်အုၣ်ကီၤသးတၢ်လီၤတံၢ်လီၤဆဲးနီတမံၤဒံးဘၣ်. အဃိသတးဒီး ပကလူၤဒိကနၣ်စၢၤလၢမုၢ်တြီၤတၢ်ကစီၣ်, မုၢ်တြီၤတၢ်ကစီၣ်ကပာ်ဖျါထီၣ်ဝဲဒ်လဲၣ်ဒီး ပကကွၢ်လီၤတံၢ်က့ၤ, မ့မ့ၢ်ဘၣ်ဖုးပှၤလၢတဲဝဲတဂၤန့ၣ်ဒီး အဝဲန့ၣ်ဒီး ဘၣ်သူၣ်ဘၣ်သးတမုာ်နီတစဲးဘၣ်မးနီၤ. ဒီးမ့ၢ်အဝဲပှၤတဂၤန့ၣ်အီၤဒီးဝံသးစူၤ ယတကိးဖျါန့ၢ်သုမံၤဒံးဘၣ်မးနီၤ. မ့တမ့ၢ်ဘၣ်ဖုးဘၣ်ဒီး မ့မ့ၢ်လၢသိၣ်ဒူနာ်က့သ့ၣ်ဒီး ဘၣ်သူၣ်ဘၣ်သးတမုာ်စ့ၢ်ကီးဘၣ်. မ့ၢ်ပှၤလၢလုၢ်ဒိၣ်ပှ့ၤဒိၣ်ကိးဂၤဒဲးလီၤ. ပပှၤကညီတၢ်ပၢၢ်ဆၢဖိလၢအဟ့ၣ်လီၤသးထံကီၢ်ဒီးကလုာ်အဂီၢ်န့ၣ်မးနီၤ. အဃိသတးန့ၣ် ဒီပုၢ်ဒီဝဲၢ်ဆၢကတီၢ်ခဲအံၤဒ်န့ၣ် ယကပာ်လီၤဘၣ်စၢၤထဲလီၤ. ဒီးယကလူၤဆဲးကျိးအါထီၣ်ကွ့ၢ်ကွ့ၢ်တၢ်ကစီၣ်, ဒီးတၢ်ကစီၣ်လၢမၤအသးအီၤဒ်လဲၣ် တၢ်ဂ့ၢ်အီၤဒီးကဲထီၣ်သးဒိၣ်ဒိၣ်မုၢ်မုၢ်ဒ်လဲၣ်. သနာ်က့ ပမ့ၢ်နုာ်လီၤဖးလၢ Salween Press အတၢ်ကွဲးဒီးဖျါလံနီၤ. မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးထီၣ်မၤန့ၢ်ဝဲလံ. တၢ်တချုးလၢပှၤထီၣ်ဘၣ်ခါန့ၣ် ပှၤတဲပာ်ဝဲလံမးနီၤ. ပှၤကထီၣ်ကန့ၢ်န့ၣ် တၢ်မ့ၢ်သးဒီးပတတဲဘၣ်ယၤဒီး တၢ်ခါန့ၣ် ခဲဒီးထီၣ်န့ၢ်လံ. ဒီးတၢ်ကဲထီၣ်ကဒီးသးဒီး ပနၢ်ဟူဒီးတၢ်ကစီၣ်တခါဒီး ဘၣ်ပသးတမုာ်ဘၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်ဟ့ၣ်လီၤသးတခါန့ၣ်မးနီၤ. သနာ်က့အီၤဒီး ဒ်လဲၣ်ဒ်လဲၣ်ဂ့ၤ ပပှၤကလုာ်လၢဃၣ်ကပၢ်ဒီးသုးမုၢ်ဒိၣ်တဖၣ်ဒီးပူၤဖျဲးဂ့ၤဂ့ၤလီၤနီၤ. အဃိသတးဒီး ပကစဲးကနၣ်အံၤလၢတၢ်ကစီၣ်မ့ၢ်လီၤတံၢ်လီၤဆဲးဝဲဒီး ကက့ၤပာ်ဖျါန့ၢ်သုတဝီကဒီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးနီၤ. နံၤလၢဂ့ၤ.